တၢ်ဆိကမိၣ်ဟဲနုာ်လီၤတခါမး ယအဲၣ်ဒိးဒုးနၢ်ပၢၢ်ဝဲဒၣ်ပှၤအါဂၤလၢဘၣ်မနုၤဃိလၢ ရ့ဒိၣ်လၢပဘၣ်ဟဲလၢသရိာ်ကိးနံၤဒဲးလဲၣ်, ဘၣ်မနုၤဃိလၢအရ့ဒိၣ်လၢ နဘၣ်သူၣ်လီၤသးလၢခရံာ်တၢ်အိၣ်ဖှိၣ်တတီၤ လၢ ပတဲလဲၣ် တၢ်လီၢ်တတီၤန့ၣ် အိၣ်ဒီးတၢ်အဲၣ်ကစၢ်ယွၤ တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်သးလီၤပလိာ် ဖဲဖဲန့ၣ် မ့ၢ်ဝဲဒၣ်တၢ်သူၣ်ထီၣ်ကစၢ်ယွၤဘီမုၢ်နီၢ်ကီၢ်ကီၢ် ကဘၣ်မ့ၢ်ဝဲဒၣ်တၢ်လီၢ်လၢ ဟ့ၣ်လၤကပီၤကစၢ်ယွၤအမံၤ ယူာ်ထီၣ်ထီကစၢ်ယ့ၣ်ၡူးခရံာ်အမံၤနီၤ, တဘၣ်မ့ၢ်တၢ်လီၢ်လၢဒ်သိးလၢ ပတဲလဲၣ် သူၣ်ထီၣ်လၢကစၢ်ဘီမုၢ် သူၣ်ထီၣ်လၢကစၢ်မံၤ ကစၢ်လီၢ်လၤမတၤကန့ၣ်ဘၣ်, ကဘၣ်မ့ၢ်တၢ်လီၢ်လၢ Christ center, တၢ်လၢ Christ center န့ၣ် ကယဲၢ်တၢ်လၢပမၤန့ၣ်န့ၣ် အက့ၤကီးဆူကစၢ်ယ့ၣ်ၡူးခရံာ်အအိၣ်လီၤ. ဘၣ်မနုၤဃိပဘၣ်သးဝံၣ်တၢ်လီၤ. တမ့ၢ်နဟဲသးဝံၣ်ထီၣ်ဝဲဒၣ်တၢ်အိၣ်ဖှိၣ်ခိၣ်နၢ်ဖဲအံၤမ့ၢ်ဘၣ်, နဟဲသးဝံၣ်စ့ၢ်ကီးလၢကစၢ်ယ့ၣ်ၡူးခရံာ်. ဘၣ်မနုၤဃိလၢပှၤဟဲကၠီၤတၢ်အီၣ်ကဲလီၤ, ဘၣ်မနုၤဃိလၢ ပှၤဟဲကၠီၤတၢ်သးဝံၣ်လၢမနၤကဲလီၤ, ဘၣ်မနုၤဃိလၢပှၤဟဲဟ့ၣ်လီၤသးလၢ camera မတၤ, ဘၣ်မနုၤဃိလၢပှၤပာ်ချုးဆၢကတီၢ်ကဲလီၤ. တမ့ၢ်ခီဖျိလၢပှၤမံၤဒိၣ်သၣ်ဒိၣ်အိၣ်ဖဲတဂၤဂၤဘၣ်, မ့ၢ်ခီဖျိလၢကစၢ်ယ့ၣ်ၡူးခရံာ်လီၤ. ခီဖျိလၢပအဲၣ်ဘၣ်ကစၢ်ယ့ၣ်ၡူးခရံာ်အဃိန့ၣ် ကဲဒၣ် Christ center နီၤ. ဘၣ်မနုၤဃိလၢအရ့ဒိၣ်လဲၣ်, တၢ်ဆိကမိၣ်ဟဲနုာ်လီၤတထံၣ် ယကတဲဘၣ်သု. ဘၣ်သ့ၣ်သ့ၣ် တၢ်ခဲအံၤလၢပဝံၤသုကသ့ၣ်ညါ, ဘၣ်သ့ၣ်သ့ၣ်သုတပာ်သူၣ်ပာ်သးဘၣ်. တၢ်သံကွၢ်န့ၣ်အိၣ်ဝဲဒၣ်ကဲအံၤ မုၢ်တနံၤန့ၣ် နအဲၣ်ဒိးထံၣ်ဝဲဒၣ်နဖိ နဖိမုၣ်ဧါ နဖိခွါဧါ ကဖျီဘၣ်သးကန့ၢ်ဘၣ်လိာ်သးဒီးပှၤလၢအဆိကတၢ်ဆူၣ်ဧါ, တအိၣ်နီတဂၤဘၣ်. မုၢ်တနံၤဒ်သိးပတဲဒိ နဖိမုၣ်ဖိခွါခဲအံၤန့ၣ် အဒိၣ်ထီၣ်ဒိၣ်ထီၣ်လၢခံလၢမုၣ်ကနီၤဖိသၣ်ခွါဘျီဒ်န့ၣ် အကစးထီၣ်ဟးဃုတၢ်အဲၣ်တီလီၤ, ကဟးဃုဝဲဒၣ် partner. အဃိန့ၣ် မိၢ်ပၢ်တအိၣ်နီတဂၤဘၣ်လၢ အဲၣ်ဒိးထံၣ်ဝဲဒၣ်လၢအဖိမုၣ်ဖိခွါကန့ၢ်လိာ်သးဒီး သးသမူတံၤသကိးလၢ ဆိၣ်တၢ်လၢနၢ်ကပၤဒီနံၤဒီနံၤဒီနံၤလီၤ. အိၣ်လၢဒၢးတဖျၢၣ်ဃီ ဆိၣ်တၢ်ဒီနံၤ သူၣ်တဘၣ်သးတဘၣ်မ့ၢ်ဂ့ၤ, ဘၣ်မနုၤဃိလဲၣ်န့ၣ် ယကတဲနၤကဲအံၤ, အလဲၤဘၣ်ထွဲလိာ်သးကဲလဲၣ်န့ၣ်, စးထီၣ်လၢနဟဲနုာ်လီၤသရိာ်ဖျၢၣ်တနွံဘျီန့ၣ် နၢ်ဟူတၢ်ဆိၣ်တၢ်ထံထံၣ်ဧါ, တအိၣ်နီတထံၣ်ဘၣ်. နၢ်ဟူတၢ်တဲအီၤဂ့ၢ်ထံထံၣ်ဧါ, တအိၣ်နီတထံၣ်ဘၣ်. အဃိန့ၣ် တၢ်လီၢ်တတီၤန့ၣ် အကဲဒၣ်တၢ်လီၢ်လၢအိၣ်ဒီး နပလၢၢ်ဝဲဒၣ်တၢ်အဲၣ်တၢ်ကွံ, နပလၢၢ်ဘၣ်ဝဲဒၣ် family, ဟံၣ်ဖိဃီဖိ ဖဲဖဲအံၤနီၢ်ကီၢ်ကီၢ် နပလၢၢ်ဝဲဒၣ်တၢ်အဲၣ်တၢ်ကွံဖဲအံၤ, နဟဲပလၢၢ်ဘၣ်ဝဲဒၣ်တၢ်အဲၣ်တၢ်ကွံတၢ်ဟ့ၣ်နီၤခီဟ့ၣ်လီၤသး, exchange, တဲသကိး နၤကနၣ် ယၤကနၣ် နဟ့ၣ်ထီၣ်တၢ်ထံၣ် အီၣ်သကိးတဲသကိး, အန့ၣ်န့ၣ်ပာ်ဖျါထီၣ်ဒၣ်တၢ်အဲၣ်. ဘၣ်မနုၤဃိလဲၣ်န့ၣ် ဖဲနဟဲစၢၤနဖိကိးနွံဒဲးန့ၣ် နဖိဟဲပလၢၢ်ဘၣ်ဝဲဒၣ်တၢ်သ့ၣ်တဖၣ်အံၤ, ဟဲပလၢၢ်ဘၣ်ဝဲဒၣ်တၢ်အဲၣ်တၢ် acceptance. ပှၤတဂၤလၢအ့န့ဆူၣ်လဲၤအိၣ်ကပၤမုာ်ဧါ. တၢ်လီၢ်တတီၤလၢပတဲဒိနလဲၤနုာ်လီၤတၢ်လီၢ်တတီၤန့ၣ် နလဲၤတုၤထံၣ်ဘၣ်ဒီးအိၣ်ထဲလီၤ ပှၤအ့စူၣ်အ့န့ ပှၤကိးသူကိးသီဆိၣ်တၢ်ထုတၢ်, နလဲၤအိၣ်နမၤတပ့ၢ်ဘၣ်. ပှၤတအဲၣ်ဒိးလဲၤအိၣ်တၢ်လီၢ်တတီၤန့ၣ်နီတဂၤဘၣ်. တၢ်လီၢ်တတီၤလၢတၢ်အဲၣ်တၢ်ကွံမ့ၢ်အိၣ်ဘၣ်စၢၤဖဲဖဲအံၤ acceptance တၢ်လီၢ်တတီၤလၢအီၤပှၤတူၢ်လိာ်နၤ, ပှၤသူၣ်အိၣ်သးအိၣ်နၤ, တၢ်လီၢ်တတီၤန့ၣ် မ့ၢ်အိၣ်ဖဲန့ၣ်နီၢ်နီၢ်ကီၢ်ကီၢ်န့ၣ် နတလိၣ်ဘၣ်လဲၤဃ့ကညးပှၤတၢ်ချၢလၢဘၣ်ဟဲသရိာ်ဘၣ်. ပှၤကဟဲလီၤ. တၢ်လီၢ်လၢတၢ်အ့ၣ်လိာ်ဆိးက့မ့ၢ်ဂ့ၤ, တၢ်လီၢ်လၢတၢ်ပတဲလဲၣ် တၢ်ဆိၣ်တၢ်ထုအလီၢ်မတၤမ့ၢ်ဂ့ၤ, ပှၤတလဲၤဘၣ်. တၢ်လီၢ်တတီၤန့ၣ်နီၤ. အဃိန့ၣ် တုၤလၢ နဖိဒိၣ်ထီၣ်ဟဲကဘျၢဒုန့ၣ် ဘၣ်မနုၤဃိလဲၣ် နဖိန့ၣ် ဟဲညီနုၢ်လၢတၢ်လီၢ်ကကအံၤလံ. ဒိၣ်ဘၣ်လၢ environment တၢ်အိၣ်သးကကအံၤ. မုၢ်တနံၤဖဲအဒိ ပိာ်ခွါတဂၤကွၢ်အီၤဂ့ၤထီၣ် လၢတၢ်ဟဲကးအဲၣ်အီၤ တၢ်ဟဲကွဲးန့ၢ်အီၤလံာ်ပရၢ, တၢ်ဟဲကွဲးန့ၢ်လံာ်ပရၢလၢဒု အဝဲဟီဒုတညီနုၢ်လၢပှၤကတိၤတၢ် ဝဲပှၤအကတိၤတၢ် တကၠိကၠိလၢသူတၢ်ကတိၤ F ကဒီးလံ, တကၠိကၠိလၢသူတၢ်ကတိၤ F ကဒီးလံ. အတူၢ်ဘၣ်လၢအတၢ် အဘၣ်သးတပီမုာ်ဂၤဘၣ်. ဘၣ်မနုၤဃိလဲၣ် ဖိသၣ်ဝဲဒိၣ်ထီၣ်ဘၣ်ညီနုၢ်လၢသရိာ်ပူၤကကအံၤလံမး. အဒိၣ်ဘၣ်ညီနုၢ်ကကအံၤလံ. အဃိန့ၣ် နတလိၣ်ဘၣ်လဲၤတဲလၢဖိမုၣ်ဖိခွါပှၤန့ၣ် မၤဘူးအီၤတဂ့ၤ မိၢ်ပၢ်တဘၣ်သူၣ်ဘၣ်သး နကလဲၤပာ်အဲၣ်တီဒီး တလိၣ်နဘၣ်တဲဘၣ်. ဘၣ်မနုၤဃိလဲၣ် အညီနုၢ်ဘၣ်လၢ ဒိၣ်ထီၣ်ဘၣ်လၢတၢ်အိၣ်သးကကအံၤလံ, တၢ်အဲၣ်တၢ်ကွံ community ပှၤတဝၢလၢနီၢ်သးတပၤတၢ်အိၣ်သးကကအံၤလံ. အဝဲကတူၢ်ဘၣ်လၢဝဲ အဝဲတူၢ်ဘၣ်လၢ background လီၤ ပှၤဒု ယအိၣ်ဒီးတပ့ၢ်ဘၣ်. ယဒိၣ်ညီနုၢ်ဘၣ်လၢယသမူသကိးကျါလၢသရိာ်ဖဲဖဲအံၤ ပအိၣ်ဒီးတၢ်အဲၣ်တၢ်ကွံ ပပာ်ကဲလိာ်သး ပကတိၤတၢ်လၢ ဘၣ်နၢ်မုာ် ဘၣ်နၢ်ဆၢ. အဃိန့ၣ် အကဲတၢ်လၢအရ့ဒိၣ်. ဘၣ်မနုၤဃိလၢ ဖိသၣ်ပိာ်မုၣ်ဖိအဒိၣ်ထီၣ်သီလၢဒု ဘၣ်လူၤအပိာ်ခွါလီၤ. ဘၣ်သ့ၣ်သ့ၣ်ကဒိၣ်ဘၣ်လၢဒၢးပူၤန့ၣ်န့ၣ် မိၢ်ပၢ်တပတြၢၤ မိၢ်ပၢ်တသူတၢ်ဆၢကတီၢ်ဒီးအါအါဘၣ်. အဃိန့ၣ် ဒ်သိးမိၢ်ပၢ်န့ၣ် မ့ၢ်တပတြၢၤဖိမုၣ်ဘၣ်န့ၣ်န့ၣ် ပလီၢ်သးနီၤ တုၤလၢဒိၣ်လၢအပိာ်ခွါလၢဂၤကမၤမူဒါ သုမ့ၢ်တမၤမူဒါဘၣ်န့ၣ် နဘၣ်ပတြၢၤနဖိမုၣ်နဖိခွါ နဒိၣ်တၢ်ဂ့ၤ နဖျဲး နဘၣ်တဲလၢနတကျၢၤသံ နတကျၢၤသံ နတဲတဲလၢတုၤအဝဲဒိၣ်လၢအဝဲ တၢ်လၢပှၤဟီၣ်ခိၣ်ဖိန့ၣ် ပယီၤတဲအစ့ အစ့န့ၣ် ပှၤကညီတဲလဲၣ် အစ့အိၣ်တခါ အလုၢ်လၢ် အလုၢ်လၢ်အိၣ်တခါလၢအကဟးလူၤဃုဝဲဒၣ်တၢ် acceptance တၢ်လၢဒ်သိး ပှၤတူၢ်လိာ်ဝဲ ပှၤတူၢ်လိာ်နၤန့ၣ် ပတဲအဒိ ပှၤမ့ၢ်တတူၢ်လိာ်နတၢ်ထံၣ်မ့ၢ်ဂ့ၤနီၤ နလဲၤနုာ်လီၤလၢတၢ်လီၢ်တတီၤ ပှၤမ့ၢ်တကွၢ်နမဲာ်နီတဂၤဘၣ် နတူၢ်ဘၣ်တမုာ်ဘၣ် နအိၣ်ဒီးသူၣ်ဒီးသး တၢ်လီၢ်တတီၤန့ၣ် ကဲတၢ်လီၢ် acceptance လၢနဂီၢ်ဘၣ်. အဃိန့ၣ် ပိာ်မုၣ်ဖိအန့ၣ် ခီဖျိလၢဒိၣ်ထီၣ်ဘၣ် မိၢ်ပၢ်တပတြၢၤနီတဘျီ တကွၢ်မဲာ်တဘျီ လဲၤဖံးလဲၤမၤဒံးကျိာ် တဆၢဂ့ၤဆၢဝါလၢနဒိၣ်တၢ်ဂ့ၤမတၤနီတဘျီလၢ အဝဲကစးထီၣ်ဟးဃုတၢ်လီၢ်လၢအဂၤတတီၤလီၤ လၢဒိးန့ၢ်ဘၣ် acceptance ဒိးန့ၢ်ဘၣ်ဝဲဒၣ်တၢ်တူၢ်လိာ်အါဒိၣ်န့ၢ်ဒံးလၢဒၢး. အဃိန့ၣ်န့ၣ် ပှၤပိာ်ခွါလၢအထးခိၣ်ဆၢကလုၢ်ဆၢအိၣ်ဒီဒူၣ် ကဟဲတဲအီၤလၢ ဒ့မုၣ်ဖိ နဒိၣ်တၢ်ဂ့ၤ မနုၤမနုၤ ထံၣ်နၤတၢ်လီၤက့ၤမံ တန့ၢ်လၢၤဘၣ် ဆိကမိၣ်နဂ့ၢ်ဒီးနၤ အဝဲကနၣ်ကနၣ်ကနၣ်လၢဒုး အဝဲကလဲၤလၢန့ၣ်လီၤ. တၢ်ပဟီၣ်ကဝီၤန့ၢ်ဆၢန့ၣ်ဒ် အဝဲဘၣ်ဆၣ်ဒီး အမ့ၢ်ဒိၣ်ဝဲလၢဒၢးပူၤလၢပတြၢၤနဖိမုၣ် ဝီလံၤတၢ်သးပတြၢၤသးဖိမုၣ်တပှၢ်တၢၢ်လဲၣ် ပှၤလၢနဃၢၤတဲဝဲလဲၣ် အဃိန့ၣ် ဘၣ်သ့ၣ်ပတပာ်သူၣ်ပာ်သးဘၣ်ဒီး နီၢ်ဘၣ်ကဲတၢ်လၢအရ့ဒိၣ်ဒၣ်ဖဲနီၢ်ဆံးခါန့ၣ်န့ၣ် ဖိဒံဖိသၣ်ကဘၣ်ဒိးန့ၢ်ဘၣ်တၢ်အဲၣ်ဖဲဖဲန့ၣ် acceptance ဖဲန့ၣ် တၢ်ပတြၢၤဖဲန့ၣ်. အဃိန့ၣ် ကိးနွံဒဲး နမ့ၢ်ထံၣ်ဖိသၣ်ဟဲထီၣ်န့ၣ် အိ hello ဒ်သိးတဂီၤညါအံၤထံၣ် ယမါဝဲမတၤသ့ၣ်တဲဝဲန့ၣ် နဆ့ကၤဂ့ၤညါမတၤနီၤ တၢ်သ့ၣ်တဖၣ်န့ၣ် တဘၣ်ဆိကမိၣ်လၢကလီတဂ့ၤအီၤ အတကလီကလီဘၣ်. အဝဲဒိၣ်ထီၣ်ဘၣ်ဖဲဖဲလံ တုၤလၢအဒိၣ်ဘျီန့ၣ် အတလိၣ်ဘၣ်တၢ်လီၢ်လၢအသီတတီၤလၢၤဘၣ်. အဃိန့ၣ်န့ၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်န့ၣ် ဘၣ်မနုၤဃိလၢပဘၣ်ဟဲစၢၤပဖိပလံၤလၢသရိာ်ကိးနွံဒဲးလဲၣ်. ဟဲလၢသရိာ် ဟဲဒိၣ်ထီၣ်ဘၣ်လၢ ဟဲသူၣ်လီၤသးလၢ community ပှၤတဝၢလၢ faith လၢတၢ်သူၣ်တီသးတီလိာ်သး လၢတၢ်အဲၣ်တၢ်ကွံလိာ်သးနီၤ ယအဲၣ်ဒိးဒုးသ့ၣ်နီၣ်ထီၣ်ပဝဲဒၣ်အံၤန့ၣ်နီၤ. တနံၤညါအံၤ ပကမၤလိသကိးဘၣ်ဃးဒီး တၢ်ဂ့ၢ်ခိၣ်တီမ့ၢ်ဝဲဒၣ် ပှၤအဒိၣ်မၤတၢ်ခ့ပှၤအတၢ်မၤ. ပှၤလၢအဒိၣ်န့ၣ် မၤတၢ်ခ့ပှၤအတၢ်မၤ. The greatest is the servant. ကစၢ်ယ့ၣ်ၡူးခရံာ်ဟဲသိၣ်လိပှၤန့ၣ်နီၤ လၢဟီၣ်ခိၣ်အီၤဒုးကထံၣ်ဝဲတမျိုး နလၢမူခိၣ်ဘီမုၢ်အီၤဒုးထံၣ်ဝဲန့ၣ် ပှၤအဒိၣ်ဖဲလဲၣ်တဂၤလဲၣ်နီၤ ဝဲပှၤဖျါဒိၣ်ဒၣ်လၢမူခိၣ်ဘီမုၢ်န့ၣ် အ rank အလီၢ်လၤဒိၣ်အလီၢ်လၤထီဒၣ်န့ၣ်န့ၣ် မူခိၣ်ထိၣ်ဝဲဒၣ်လၢ အမ့ၢ်ဝဲဒၣ် servant ကဲ အမ့ၢ်ဝဲဒၣ်ပှၤမၤတၢ်ခ့တၢ်ပှၤအတၢ်မၤကဲ. ပကဖးသကိးလံာ်စီဆှံဖဲလံာ်ယိၤဟၣ်အခိၣ် 13 ဆၢဖိ 34 တုၤလၢ 35, ယိၤဟၣ်အခိၣ် 13 ဆၢဖိ 34 တုၤလၢ 35. ခဲကနံၣ်အံၤ ယဟ့ၣ်သုတၢ်မၤလိာ်အသီတထံၣ်, အဲၣ်လိာ်ကွံလိာ်သုသးတဂၤဒီးတဂၤတက့ၢ်. ဒ်ယအဲၣ်သုအသိးန့ၣ် သုကဘၣ်အဲၣ်လိာ်ကွံလိာ်သုသးတဂၤဒီးတဂၤဒ်န့ၣ်အသိးလီၤ. ဖဲကစၢ်ယ့ၣ်ၡူးခရံာ်တဲဝဲဒၣ် ဒ်ယအဲၣ်တ့ၢ်သုဒ်လဲၣ်န့ၣ် အဲၣ်လိာ်သးဒ်န့ၣ်နီၤ. တမ့ၢ်ဒ်သိးပှၤဟီၣ်ခိၣ်ဖိတၢ်အဲၣ်ဘၣ်. ကစၢ်ယ့ၣ်ၡူးခရံာ်တၢ်အဲၣ်န့ၣ်လီၤဆီ. တၢ်လၢကစၢ်ယ့ၣ်ၡူးခရံာ်တၢ်အဲၣ်န့ၣ် အတအိၣ်ဒီး condition ဘၣ်. ပှၤဟီၣ်ခိၣ်ဖိတၢ်အဲၣ်န့ၣ် အအိၣ်ဒံးဒီး condition အအိၣ်ဒံးဒီးပကတဲလဲၣ် တၢ်အိၣ်သး တၢ်အိၣ်သးတၢ်ခူသူၣ်ကဘၣ်အိၣ်တခါခါ. ဘၣ်မနုၤဃိလၢ တၢ်တဂၤအံၤ ပှၤတဂၤအံၤ အဒိၣ်တၢ်ဂ့ၤဒိၣ်တကဲး ဒ့မုၣ်ကၠီကက့ၤတီနၤ ကၠီကါဟိ. မ့မ့ၢ်လၢ အဝဲတဂၤအီၤဒီး ပတဲအီၤဒီး လၢအကစၢ်မဲာ်ချံအဂီၢ်ဒီး ကွၢ်ဒိၣ်တၢ်တဂ့ၤဘၣ်ဘၣ်နီၤ, လၢကစၢ်ယွၤမဲာ်ညါဒိၣ်တၢ်ဂ့ၤကိးဂၤဒဲးလီၤ. နလၢအဝဲသ့ၣ်မဲာ်ချံအဂီၢ်ဒီး ပှၤတဂၤအံၤဒိၣ်တၢ်လၢအဒိၣ်ကဲး မ့မ့ၢ်နက့ၤနၤလၢခီၣ်န့ၣ် မ့မ့ၢ်လၢအဒိၣ်တၢ်ဂ့ၤအီၤဒီး ယက့ၤတီ ယက့ၤကၠီ ယက့ၤဝါအီၤလၢချံ က့ၤဆၢလၢချံဝါမတၤန့ၣ်. အဃိန့ၣ် ပှၤဟီၣ်ခိၣ်ဖိတၢ်အဲၣ်န့ၣ် အအိၣ်ဒီး condition ထီဘိလီၤနီၤ. ဘၣ်သ့ၣ်ကမ့ၢ်ဘၣ်ဖုးလၢ ဘၣ်မနုၤဃိလၢပှၤန့ၣ် ဘၣ်လဲၤတဲအါဒီးပှၤန့ၣ် မုာ်လဲၣ် ကမ့ၢ်ဘၣ်ဖုးလၢအဒိၣ်တၢ်ဂ့ၤမ့ၢ်ဂ့ၤ ဘၣ်သ့ၣ် ကမ့ၢ်ဘၣ်ဖုးလၢအကဲဒိၣ်နီၤ. ပဟ့ၣ်အဒိ ပှၤကဲဒိၣ်အိၣ်တဂၤ manager အိၣ်တဂၤ ဟဲနုာ်လီၤလၢတၢ်လီၢ်ဖဲတဘျီဃီလၢန့ၣ် ပှၤကလဲၤတဲအါဒီးအါဒိၣ်န့ၢ်ဒံးပှၤဖှီၣ်ယာ်ဖိတဂၤ ပှၤကလဲၤတဲတၢ်ဒီး ဂီၤလၢဂ့ၤသရၣ် ဟံးစုနဲၣ်ကျဲမတၤ ဘၣ်မနုၤဃိလဲၣ် အိၣ်ဒီး condition ပှၤဟီၣ်ခိၣ်ဖိန့ၣ် မ့ၢ်ပကဘၣ် guard ဝဲဒၣ်ပသူၣ်ပသးနီၤ. ပမ့ၢ်တပာ်သူၣ်ပာ်သးဘၣ်န့ၣ် ပသးန့ၣ်န့ၣ် ဘၣ်တၢ်လီန့ၢ်အီၤလၢဟီၣ်ခိၣ်ချၢအံၤညီညီလီၤ. အိၣ်ဒီး condition အဃိန့ၣ်န့ၣ် ပာ်သူၣ်ပာ်သးတၢ်ဂ့ၢ်သ့ၣ်တဖၣ်န့ၣ် ဘၣ်သ့ၣ်ဒ်သိးပှၤတဂၤ မံၤဟူသၣ်ဖျါမ့ၢ်ဂ့ၤဧါ ဒီးနမ့ၢ်လဲၤပှ့ၤကါန့ၣ် မၤသးဒ်လဲၣ် အစးဆိနၤမတၤလီၤ coffee or water နကအီ tea ဧါ မ့ၢ်နကအီ coffee ဧါ. နလၢအသးပူၤဃီဒ်န့ၣ်န့ၣ် လၢအထီတကမဲာ်လံမတၤလီၤ ယကဘၣ်ဆါန့ၢ်နၤကါမးနီၤ. တနံၤညါအံၤဒုး ခီပညီ ယကန့ၢ်ဒၣ်တၢ်ဘျုးတၢ်ဖှိၣ်လၢနအိၣ်တခါခါလီၤ. တၢ်ခဲလၢာ်အိၣ်ဒီးတၢ်ခူသူၣ်ဘၣ်နီၤ. အဃိန့ၣ်န့ၣ် တၢ်ဝဲန့ၣ်ပှၤဟီၣ်ခိၣ်ဖိတၢ်အဲၣ် မ့မ့ၢ်ကစၢ်ယ့ၣ်ၡူးခရံာ်တၢ်အဲၣ်န့ၣ် တမ့ၢ်ဒ်န့ၣ်ဘၣ်. ကစၢ်ယ့ၣ်ၡူးခရံာ်တၢ်အဲၣ်န့ၣ် ပှၤတဂၤန့ၣ် နမ့ၢ်အဲၣ်အီၤဒီး နအဲၣ်အီၤလီၤ. သရၣ်ဝဲရူတဲအိၣ်တဘျီ ပှၤတဂၤအတၢ်ဟဲတၢၢ်သးမး တဲသရၣ်ဧၢ, တၢ်အိၣ်ဖှိၣ်ဖိဂၤန့ၣ် သးပှ့ၤန့ၢ်အီၤကါတခိၣ်လၢခံ အက့ၤတဲအီၤလၢသးဂ့ၢ်ဒီး တဲဝဲဒၣ်. ဘျီဒီး သရၣ်ဝဲရူတဲ မ့မ့ၢ်လၢညါဒုး သးတဒိၣ်တုာ်ခိၣ်ပှဲၤ သးတထံၣ်နၢ်ပၢၢ်တၢ်လၢနီၢ်သးတပၤဒီး သးကအိၣ်ဃူအီၤသပှၤတဂၤ, သးကတဲလၢအီၤဒီးမ့ၢ်ကဲဃဲဒီး ပှၤတဂၤဒီးသူၣ်တဆးသးတဆး ပှၤပှ့ၤန့ၢ်အီၤကါလံတဲအီၤပှၤဂ့ၢ်ဒံးမ့ၢ်ဧါ. နတုၤလၢခဲခဲအံၤ သးဒိၣ်တုာ်ခိၣ်ပှဲၤထံဃီလၢသးထံၣ်တၢ်လီၤဆီ သးထံၣ်လၢပှၤခံဂၤန့ၣ် တၢ်ကမၣ်အိၣ်ခံဂၤလၢာ်လီၤ. တၢ်တဂၤတသ့ၣ်ညါတၢ်ဘျုးတၢ်ဖှိၣ်ဘၣ် ပှၤပှ့ၤန့ၢ်အီၤကါလံ, နာ်က့ဒီး တဲအီၤဒံးပှၤဂ့ၢ်ဒံး. မ့မ့ၢ်လၢအံၤဂၤဒီးဟီဒုဒီး တၢ်လၢနမ့ၢ်ဟ့ၣ်လၢနဘၣ်ဟ့ၣ်လီၤမး တလိၣ်ဘၣ်အိၣ်ဒီး condition ဘၣ်, တလိၣ်ဘၣ်အိၣ်ဒီးတၢ်အိၣ်သး, ခီဖျိတုၤလၢနဟ့ၣ်တၢ်လံ နအဲၣ်ပှၤလံလၢန့ၣ်န့ၣ် တလိၣ်ဝဲဒၣ် return နီတမံၤဘၣ်. အဃိန့ၣ် အလိၣ်ဒိၣ်တုာ်ခိၣ်ပှဲၤခံဂၤလၢာ်လီၤ ပှၤခံဂၤအံၤ. အဃိန့ၣ် တၢ်အဲၣ်န့ၣ် အလီၤဆီလိာ်သးဒ်န့ၣ်နီၤ, ပှၤဟီၣ်ခိၣ်ဖိတၢ်အဲၣ်န့ၣ် မ့မ့ၢ်လၢကစၢ်ယ့ၣ်ၡူးခရံာ်တၢ်အဲၣ်န့ၣ် condition တအိၣ်ဘၣ်. အဃိန့ၣ် ခဲခဲအံၤ ကစၢ်ယ့ၣ်ၡူးခရံာ်တဲဒၣ်ဒ်လဲၣ်, ယအဲၣ်တ့ၢ်သုဒ်လဲၣ်န့ၣ် အဲၣ်လီၤသုသးဒ်န့ၣ်. အဃိန့ၣ် ယနာ်လၢပကနၢ်ပၢၢ်ထီၣ်တစဲးဖိလံ ဖဲကစၢ်ယ့ၣ်ၡူးခရံာ်တဲဒၣ် ယအဲၣ်တ့ၢ်သုဒ်လဲၣ် အဲၣ်လီၤသးဒ်န့ၣ်. ကစၢ်ယ့ၣ်ၡူးခရံာ်အဲၣ်ပှၤဟီဒီး condition တအိၣ်ဘၣ်. တုၤဒၣ်လဲာ်လၢဟ့ၣ်လီၤကွံာ်အသးသမူ. အဃိန့ၣ် တၢ်သ့ၣ်တဖၣ်အံၤ စးထီၣ် practice အီၤ စးထီၣ်မၤအီၤလၢဟံၣ်ဖိဃီဖိအပူၤ, လၢခရံာ်တၢ်အိၣ်ဖှိၣ်အပူၤ, ဒီးလၢနကဘၣ်ကဲထီၣ်အံသၣ်ဒီးတၢ်ကပီၤ လၢနခိၣ်နဃၢၤလၢတၢ်ဖံးတၢ်မၤအလီၢ်. စဲးဖးအီၤဒီး, သုမ့ၢ်အဲၣ်လိာ်ကွံလိာ်သုသးတဂၤဒီးတဂၤန့ၣ်ဒီး, ပှၤကိးဂၤဒဲးကသ့ၣ်ညါလၢ သုမ့ၢ်ယပျဲၢ်ယဘီၣ်တဖၣ်လီၤ. ကစၢ်ယ့ၣ်ၡူးခရံာ်တဲဒၣ် သုမ့ၢ်မၤယကါအံၤန့ၣ်, ပှၤကသ့ၣ်ညါလၢသုမ့ၢ်ဝဲဒၣ်ယပျဲၢ်ယဘီၣ်. နကသ့ၣ်ညါဒ်လဲၣ်လၢပှၤတဂၤန့ၣ် နကဲဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်. ပတဲအဒိ လၢကိာ်ဘိလိၤမ့ၢ်လံာ်ဖဲအိၣ်ဒီးထူၣ်စုညါအလိၤန့ၣ်, နကိးလၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ဧါ. တသ့တဝၢ်ဒံးဘၣ်. တသ့တဝၢ်ဒံးဘၣ်. ဟးဝံဒီးထၢၣ် ဒီးကၠီလံာ်စီဆှံ, ဘၣ်သ့ၣ် ကဟးရူၤလံာ်စီဆှံဆၢ ဘၣ်တဘျုးညါ, နတၢ်တပာ်ပနီၣ်လၢ တဲလၢတၢ်ပာ်ပနီၣ်န့ၣ်တမ့ၢ်ဘၣ်. ခီပညီအတလီၣ်ဖျါထီၣ်ဝဲဒၣ်လၢ ဖဲပှၤတၢ်ချၢကွၢ်အီၤန့ၣ်န့ၣ်, တလီၣ်ဖျါထီၣ်ဝဲဒၣ်လၢကဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်ဘၣ်. ဘၣ်မနုၤအဃိလဲၣ်န့ၣ်, ပှၤကွၢ်ဝဲဒၣ်လၢတၢ်အဲၣ်တၢ်ကွံအိၣ်ဖဲန့ၣ်ဧါ. တၢ်လီၢ်တတီၤအံၤ ပှၤမ့ၢ်ထံၣ်လၢတၢ်အဲၣ်တၢ်ကွံအိၣ်ဖဲအံၤ, တၢ်သးလီၤပျီအိၣ်ဖဲအံၤန့ၣ်န့ၣ်, ပှၤကထံၣ်သ့ၣ်ညါဝဲဒၣ်ပမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်လီၤ. ယဲယတၢ်ပာ်သးအိၣ်ကဲလီၤ. ဖဲယအိၣ်မူလၢဟီၣ်ခိၣ်ချၢခါအံၤန့ၣ် တၢ်ဆၢကတီၢ်အိၣ်တအါဘၣ်. ဂဲၤဂဲၤဂဲၤလၢဒုး ပနုာ်လီၤဒီး 50, 50, 60, 60, 70 တမ့ၢ်လၢအယံာ်ဘၣ်. ကယဲၢ်ပှၤလၢ ဟဲဘၣ်ထွဲဒီးယတၢ်အိၣ်မူလၢအဘူးဘူးဒီး, ပကဲပှၤဟီၣ်ခိၣ်ဖိန့ၣ် ပတၢ်ဆၢကတီၢ်န့ၣ် limit အဝဲဒၣ် အိၣ် 24 နၣ်ရံၣ်, ပစုအိၣ်ခံခီ ပခီၣ်အိၣ်ခံခီ ပကျိၣ်ပစ့အိၣ်ဝဲဒၣ် limit တၢ်ပာ်ပနီၣ်ခဲလၢာ်လီၤ. နကလဲၤမၤထူၣ်ဖျဲးဟီၣ်ခိၣ်ဒီဖျၢၣ်တန့ၢ်ဘၣ်. အဃိန့ၣ် နဘၣ်က့ၤပှဲၤဝဲဒၣ် နဂံၢ်နဘါနတၢ်ဆၢကတီၢ်, စးထီၣ်ဆိလၢကစၢ်ယွၤအဂီၢ်, စးထီၣ်ဆိလၢယဟံၣ်ဖိဃီဖိယမါ, ယတၢ်ဆၢကတီၢ်မ့ၢ်လီၤတဲာ်ဒီးလၢကလဲၤဒီးလၢတၢ်အိၣ်ဖှိၣ်ဖိအဂီၢ်ဂၤဒီး, တၢ်ဆၢကတီၢ်မ့ၢ်လၢာ်လၢာ်ဖဲန့ၣ်လီၤ, မ့ၢ်အိၣ်လီၤတဲာ်ဒီး ဟးသူၣ်ဒီးလၢအဂၤဂၤဒီး, အဃိန့ၣ် ပှၤလၢအိၣ်ဟဲဘၣ်ထွဲဒီးယတၢ်အိၣ်မူပူၤလၢဘူးဘူးဒီးယၤန့ၣ်န့ၣ်, ယတၢ်ပာ်သးအိၣ်လၢမ့ၢ်အိၣ်ဖဲအိၣ်ဒီးယၤခါန့ၣ်န့ၣ်, ယကမၤယမူဒါလၢအဂ့ၤကတၢၢ် လၢယကအဲၣ်အီၤ, လီၢ်ခံကလဲၣ်မဲာ်ညါဒ်သိးသိးလီၤ. မဲာ်ညါတဲကန့ၣ် လီၢ်ခံကန့ၣ် ပာ်လၢ pure heart ယသးအိၣ်အီၤ, ကကွၢ်ထွဲအီၤလၢအဂ့ၤကတၢၢ် တၢ်လၢယမၤသ့. နမုၢ်တနံၤတုၤလၢပှၤတဂၤ ပာ်လီၤသးလၢ ကဆဲးလဲၤဆူညါ ဒီးတလဲၤတၢ်ဒီးပှၤလၢၤဘၣ်ဟီဒ်န့ၣ်, ကဆၢဂ့ၤဆၢဝါလၢအဂ့ၤကတၢၢ်, မ့ၢ်သ့ဟ့ၣ်အီၤ gift ခါတဘ့ၣ်ဧါ, ဟ့ၣ်ဆီၣ်ထွဲအီၤ တၢ်ဟ့ၣ်တခါဖိဧါ မတၤတဆၢဂ့ၤဆၢဝါလိာ်သးလၢအဂ့ၤကတၢၢ်, ယတၢ်ပာ်သးအိၣ်ကန့ၣ်လီၤ. အဃိန့ၣ်န့ၣ် ပှၤကဘၣ်ထံၣ်ဝဲဒၣ်တၢ်အဲၣ်တၢ်ကွံလၢသရိာ်ပူၤ. စဲးဖးအီၤဒီးလၢလံာ်ဧ့ၤဘြံၤနီၤ, လံာ်ဧ့ၤဘြံၤအခိၣ် 10 ဆၢဖိ 24 တုၤလၢ 25, မ်ပကကွၢ်တၢ်လၢတဂၤဒီးတဂၤအဂီၢ်, ဒီးထိၣ်ဂဲၤလိာ်ပသး ဒ်သိးပကအိၣ်ဒီးတၢ်အဲၣ်တၢ်ကွံ, ဒီးတၢ်မၤဂ့ၤတၢ်န့ၣ်တက့ၢ်. မ်ပသုတဟးဆှဲးတၢ်ပာ်ဖှိၣ်ရိဖှိၣ်ထီၣ်ပသး, ခီပညီပဟဲလၢသရိာ်ကိးနွံဒဲးယဲ တဘၣ်ဟးဆှဲးတဂ့ၤနီၤ. ဒ်ပှၤတနီၤမၤဝဲဒ်သိးန့ၣ်တဂ့ၤ. ယဆိကမိၣ်လၢညါတတီၤန့ၣ်န့ၣ် အအိၣ်ဒီးပှၤကၢၢ်ဟဲဘါယွၤလၢသရိာ်န့ၣ် အအိၣ်လၢပျၢၤပျၢၤလံမ့ၢ်နီၤ, လၢလံာ်စီဆှံတီတကတြူၢ်လံ. မ့မ့ၢ်မ်ပသဆၣ်ထီၣ်လိာ်ပခံ, ဒီးပဒံထံၣ်လၢကစၢ်အမုၢ်နံၤဒ်ဘူးထီၣ်ဝဲန့ၣ်, မ်ပဟ့ၣ်ဂံၢ်ဟ့ၣ်ဘါလိာ်ပသးဒ်အါထီၣ်တက့ၢ်. ခီပညီကိးနွံဒဲးန့ၣ် တဘၣ်ပျဲသရိာ်တဂ့ၤ, ဟဲသရိာ်ကိးနွံဒဲး ထံၣ်လိာ်သး, ကတိၤဟ့ၣ်ဂံၢ်ဟ့ၣ်ဘါလိာ်သး, တုၤလၢကစၢ်ယ့ၣ်ၡူးခရံာ်ဟဲက့ၤတုၤ. ဒီးဖဲန့ၣ်တဲဝဲဒၣ်, မ်ပကွၢ်တၢ်လၢတဂၤဒီးတဂၤ, လၢ King James န့ၣ် Let us consider one another. Let us consider one another. အဃိန့ၣ် လၢနဂဲၤဆၢထၢၣ်ဂီၤခီန့ၣ်န့ၣ် နဘၣ်စးထီၣ်ကွၢ်လံ. တမ့ၢ်လၢဂဲၤဆၢထၢၣ်ဂီၤခီထံဃီန့ၣ်န့ၣ် ယဝၤတဂၤအတၢ်ဂံၢ်စၢ်အိၣ်မတၤလဲၣ် တမ့ၢ်ဒ်န့ၣ်ဘၣ်. ဂဲၤထီၣ်ခီန့ၣ် ယဝၤပာ်ခွါကမၣ်ဒီးလံ. လၢနဂဲၤဆၢထၢၣ်တဘျီဃီန့ၣ်န့ၣ် နကကွၢ်ဝဲ တၢ်တခီညါအံၤ ယမါမဲာ်တပီမုာ်ဂၤဘၣ်, မ့ၢ်ယဖိဂၤ မၤသးအိၣ်လၢခါပူၤမးမးမ့ၢ်ဒ်လဲၣ်. Let us consider one another. ဘၣ်သ့ၣ်အီသကိးမ့ၢ်လၢဟါလီၤခီ, ဘျၢဒုး ဘျၢန့ၢ်ကွၢ်ကသူမး, ဘၣ်သ့ၣ်နတဘျၢန့ၢ်ဘၣ်ကသူနံၣ်လၢဆံလံဧါ, ဘျၢန့ၢ်ကွၢ်ကသူ မတၤပာ်ဖျါထီၣ်ဝဲဒၣ် တၢ်အဲၣ်မတၤဒ်န့ၣ်နီၤ. အဘူးတၢ်တဂီၤညါအံၤ ယအဲၣ်ဒိးအီၣ်ဝဲဒၣ် Birdie Coffee ယါန့ၣ်မး, coffee လၢဟဲလၢယိၤကီၢ်ဝီလံန့ၣ် မ့ၢ်စးဟဲကၠီဝဲတခါန့ၣ်, လၢဒုးယလဲၤကွၢ်လၢဒုး ယအဲၣ်ဒိးအီၣ်ယဲၢ် နာ်က့ယကွၢ်လီၤအဘိၣ်စှၤလီၤ ဖးဒိၣ်ဖိလံလၢအအိၣ်အါဒိၣ်လၢအဂီၤဂီၤလၢ Canada တခါန့ၣ်, လၢဒုးယကျဲအီၤလၢအဂီၤဂီၤဘိၣ်န့ၣ် တၢ်ဘၣ်လၢယဖးလံာ်စီဆှံတီ အခီပညီ တၢ်တစဲးတမှဲၤယဲၢ်န့ၣ်မးနီၤ, let us consider one another နီၤ. အဃိန့ၣ် ဘၣ်ပာ်သူၣ်ပာ်သးဝဲဒၣ်တၢ်သ့ၣ်တဖၣ်န့ၣ် နဟဲလၢသရိာ် နကွၢ်ဝဲဒၣ်နခိၣ်နဃၢၤ နကွၢ် မ့မ့ၢ် ပှၤတဂၤန့ၣ်န့ၣ် အဝဲဒၣ် ပှၤကတိၤတၢ်ဒီး ကၢ်ဒိတကဲး လဲၤဆ့ၣ်နီၤကတိၤဘၣ်တၢ်ဒီး ဘၣ်သ့ၣ်ပှၤမဲာ်သီနါသီဟဲတုၤတဂၤ လဲၤဘျၢန့ၢ်ကွၢ်အီၤလၢဖါထံ, ဒ်သိးအကဘၣ်တူၢ်ဘၣ်ဒ်သိးလၢ family ကန့ၣ်နီၢ်ကီၢ်ကီၢ်ပှၤ, အဃိန့ၣ် လဲၤဘျၢန့ၢ်အီၤလၢဖါထံ လဲၤကတိၤဆိတၢ်ဒီးအီၤ လဲၤဟ့ၣ်စုနဲၣ်ကျဲဆိအီၤ နဘၣ်ကွၢ်တၢ်သ့ၣ်တဖၣ်န့ၣ်, လၢနတၢ်အိၣ်ဖှိၣ်ပူၤန့ၣ် ဘၣ်သ့ၣ် ပှၤသူၣ်က့သးပှၢ်လၢအိၣ်လၢ ဒၢးတဖျၢၣ်တဂၤအိၣ်ဧါ မ့ၢ်ဝံၤဒီးလဲၤဟးအိၣ်သကိးကွၢ်အီၤ, လဲၤကးကွၢ်အီၤတၢ်မ့ၢ် နမၤကဲဧါ နလိၣ်တၢ်မၤစၢၤဧါ နလဲၤပှ့ၤအီၣ်တၢ်လၢ grocery နကၠီထီၣ်တၢ်န့ၣ်ဧါ တၢ်သ့ၣ်တဖၣ်န့ၣ် ကစၢ်ယွၤလိၤကွၢ်လၢတၢ်သ့ၣ်တဖၣ်အံၤနီၤ တဘၣ်ဆိကမိၣ်တၢ်လၢ လၢဒိၣ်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 ဒံးဘၣ် ဆိကမိၣ်လၢတၢ်သ့ၣ်တဖၣ်အံၤ ကစၢ်ယွၤလိၤကွၢ်ဝဲဒၣ်တၢ်သ့ၣ်တဖၣ်အံၤ, ကွၢ်ဒီးကွၢ်ထံၣ်ပှၤတဂၤအံၤဟဲ 32 7 ဒဲးနၤ ဟဲ 32 7 ဒဲး 7 ဒဲး နကမၤဒ်လဲၣ်, မ့မ့ၢ်လၢအပူၤကွံာ်ဒီး ဟ့ၣ် ပှၤတဂၤအံၤ တမ့ၢ်သိဘၣ် မ့ၢ်တလဲၤ ပှၤပာ်လၢသိဖးသူဘၣ် မ့ၢ်ပှၤကိးဝဲဒၣ်ကတိၤယဲန့ၣ်နီၤ, နအံၤလၢနကနဲၣ်စုနဲၣ်ခီၣ်န့ၣ်န့ၣ် ဘၣ်သ့ၣ်သ့ၣ်နဆိကမိၣ်ဘၣ်, မ့ၢ်အဖိယဲၢ်ဂၤဘၣ်ဖုးဟီဧါ, ဒီးအ့ၣ် မ့ၢ်အကတီၤဖိတချုးဘၣ်ကဲဃဲၤဟီဧါ, ဒီး ယအိၣ်ခီလီၤလီၤက့လီၤမၢ် ဒီးကိးဝဲအဖိတစဲးဖိ မ့ၢ်လဲၤဒုးဒီးစၢၤထီၣ်အဖိခီၣ်ဖံးမတၤ လဲၤမၤစၢၤဒ်သိးလၢဟဲကတုၤဆိမး နတၢ်ဆိကမိၣ်န့ၣ် ကဘၣ်လဲၤလၢအဝဲတပၤလီၤ. တမ့ၢ်လၢတဘျီဃီလၢ နဲၣ်စုနဲၣ်ခီၣ်တဘျီဃီလၢ judge တၢ်မတၤသ့ၣ်တဖၣ်န့ၣ်န့ၣ် ပတမၤအီၤဘၣ်, ပတမၤလၢခရံာ်ဟံၣ်ဖိဃီဖိအပူၤဘၣ်. တဲအဒိပှၤတနီၤ တထံၣ်ဘၣ်တီၤဖးယံာ်လံ ဘၣ်သ့ၣ်သ့ၣ်ကိးဝဲအီၤ, တထံၣ်ဘၣ်တီၤတတီၤဖိလံ မ့ၢ်တၢ်ကီတၢ်ခဲအိၣ်တမံၤမံၤဧါ ဆိးက့ဆါဘီဧါ financial လၢကျိၣ်လၢစ့တၢ်ဖံးတၢ်မၤမတၤတိၢ်တၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ် ဟံၣ်ဖိဃီဖိတၢ်ဂ့ၢ်ကီမတၤအိၣ်တမံၤမံၤဧါ ကိးလိာ်သး ဟ့ၣ်ဂံၢ်ဟ့ၣ်ဘါလိာ်သး, ဟ့ၣ်ဂံၢ်ဟ့ၣ်ဘါလိာ်သး, အဃိန့ၣ် တဘၣ်ဃုလိာ်သးလၢတၢ်ဂံၢ်စၢ်ဘါစၢ်ဘၣ်. ဒီးအိၣ်တဘျီန့ၣ်န့ၣ် ယသ့ၣ်နီၣ်ဝဲဒၣ်ပှၤအိၣ်တဂၤန့ၣ် အလဲၤအီၣ်တြဲၤလၢသရိာ်ကိးနွံဒဲးလီၤ. ဒီတနံၣ်ကျၢၤန့ၣ် အလဲၤအီၣ်တြဲၤလၢသရိာ်ကိးနွံဒဲးလီၤ. အအိၣ်လီၤတဘျီလီၤ ဟဲသဲးခံဝဲဒၣ်မ့ၢ်ပှဲၤမံးနံးလဲၣ်, အမံးနံး 10 ဧါ 15 မံးနံး အမံးနံး 20 ဧါ ဒီးအိၣ်တဘျီန့ၣ်န့ၣ် ဘၣ်ကယဲၢ်တၢ်အိၣ်ဖှိၣ်န့ၣ် ပအိၣ်ကိးဂၤဒဲးဃၣ်ဃၣ်သၢ, အဝဲဘၣ်ကနၣ်ဝဲကိးဂၤဒဲးလီၤ. ခီပညီပှၤထံၣ်ဘျီလၢအတၢ်ဂံၢ်စၢ်တနံၤန့ၣ် လၢအမၤတ့ၢ်ဝဲဒီတနံၣ်ကျၢၤဟီဒ်န့ၣ် ပှၤတပာ်သူၣ်ပာ်သးဘၣ်. အဃိန့ၣ် ဖဲလံာ်စီဆှံဟ့ၣ်ဂံၢ်ဟ့ၣ်ဘါဝဲဒၣ်လၢမတၤလဲၣ်, Let us consider one another, မ်ပကကွၢ်တၢ်လၢတဂၤဒီးတဂၤ. အဃိန့ၣ် စးထီၣ်ကွၢ်တၢ်လၢပခိၣ်ပဃၢၤအဒိၣ်န့ၢ်ဒံး, စးထီၣ်ကွၢ်လၢပနီၢ်ကစၢ်. မ့ၢ်တနံၤညါအံၤ ပှၤကဟဲ ပှၤကဘၣ်ဟဲပတြၢၤဆိယၤဟီ, ပှၤကဘၣ်ဟဲနံၤကမှံဆိဟီ, ပှၤကဘၣ်ဟဲနိးဆဲးယၤဆိဟီ, ပှၤကဘၣ်ပာ်န့ၢ်ယၤလီၢ်ဆ့ၣ်နီၤတၢ်မဲာ်ညါတီၤလီၤ တၢ်တီၤန့ၣ် ယလီၢ်ဆ့ၣ်နီၤ ယလီၢ်ဆ့ၣ်နီၤ ပှၤဟဲဆ့ၣ်နီၤန့ၢ်နီတဂၤဘၣ်, ပဟ့ၣ်အဒိ, ယၤန့ၣ်တန့ၢ်ဘၣ်, ယၤန့ၣ်သရၣ်ဒိၣ် ယဟဲဘၣ်ဆ့ၣ်နီၤဖဲန့ၣ်လီၤ. No, တမ့ၢ်ဒ်န့ၣ်ဘၣ်. နဘၣ် consider ဆိကမိၣ်ဆိတၢ်လၢပှၤဂၤအဂီၢ်, လဲၤတဲဆိတၢ်ဒီးပှၤဂၤ လဲၤဟ့ၣ်ဂံၢ်ဟ့ၣ်ဘါဆိပှၤဂၤ. ယနာ်လၢတဲထဲထဲဒုးနၢ်ပၢၢ်သ့လီၤနီၤ, ဘၣ်ဃးဒီး let us consider one another. အဃိန့ၣ် တၢ်သ့ၣ်တဖၣ်အံၤနမ့ၢ်မၤအီၤန့ၣ် နလီၤဂာ်ဒ်သိးမတၤလဲၣ်, ပှၤဒိၣ်လၢမူခိၣ်ဘီမုၢ်, မူခိၣ်ဘီမုၢ်ကိးလၢပှၤဒိၣ်, ပှၤဒိၣ်န့ၣ်န့ၣ် မ့ၢ်ဝဲဒၣ်မတၤလဲၣ်, servant, ပှၤမၤတၢ်ခ့တၢ်ပှၤတၢ်မၤ, မူခိၣ်ဘီမုၢ်ပာ်ပနီၣ်ဝဲဒ်န့ၣ်, ဒီးဘၣ်သ့ၣ်သ့ၣ်နမၤအီၤလၢဟီၣ်ခိၣ်ချၢဒီး ပှၤလၢတအိၣ်ဒီးနီၢ်သးတၢ်ထံၣ်ဘၣ်ဒီး အထံၣ်ဘၣ်တတုၤဘၣ်. ကွၢ်လီၤ ပှၤတဂၤအံၤ ဟးမၤလီၤထီၣ်ထဲထီၣ်ထဲ ဟးတငူးတငူးလီၤ နာ်က့အီၤဒုး no, လၢမူခိၣ်ဘီမုၢ်န့ၣ်န့ၣ် ပာ်နၤ rank ဒိၣ်တၢ်. မးသဲအခိၣ် 20 ဆၢဖိ 26, တၢ်ဒ်အံၤတဘၣ်မၤအသးလၢသုသိးသုကျါဘၣ်. မ့မ့ၢ်ပှၤတဂၤလၢ်လၢ်လၢသုကျါအသးမ့ၢ်အိၣ်ကဲထီၣ်ပှၤဒိၣ်, ဒီးကဘၣ်မၤတၢ်အခ့အပှၤအတၢ်မၤလၢပှၤအဂၤတဖၣ်အဂီၢ်လီၤ. ဘၣ်မနုၤဃိလၢယဘၣ်ဖးလီၤလံာ်စီဆှံတတီၤအံၤလဲၣ်န့ၣ် ခဲခဲအံၤ ပတဲနၢ်ဟူမိၢ်ပၢ်လံ, ဘၣ်ဃးလၢ ပှၤဒိၣ်န့ၣ် မ့ၢ်ဝဲဒၣ်ပှၤမၤတၢ်အခ့အပှၤတၢ်မၤ, နာ်က့သုတအဲၣ်ဒိးမၢသုဖိစ့ၢ်ကီး ကဲစ့ၢ်ကီးပှၤဒိၣ်လၢမူခိၣ်ဘီမုၢ်အမဲာ်ညါယၤ, အဲၣ်ဒိးဝဲသ့, နဖိန့ၣ် နအဲၣ်ဒိးမၢဝဲဒၣ် မူခိၣ်ဘီမုၢ်ကွၢ်လီၤထံၣ်ဃီန့ၣ်န့ၣ် ပှၤတဂၤအံၤဒိၣ်ရၣ် လၢမူခိၣ်ဘီမုၢ်မဲာ်ချံတၢ်ထံၣ်န့ၣ်, အဃိန့ၣ် နကဘၣ်မၤယဲလဲၣ် ဒ်သိးလၢနဖိကကဲထီၣ်စ့ၢ်ကီး servant, ကအိၣ်ဒီး servant heart, ကအိၣ်ဒီးသး ဒ်သိးလၢ သးလၢအိၣ်ဒီးတၢ်မၤတၢ်ခ့တၢ်ပှၤတၢ်မၤ, မ့မ့ၢ်ပှၤဖိသၣ်လၢကီၢ်ချၢအံၤ ညီနုၢ်မိၢ်ပၢ်တပျဲမၤတၢ်နီတမံၤလၢၤဘၣ်. ပက့ၤလီၤလၢပှၤကညီကီၢ်န့ၣ်န့ၣ် နထံၣ်ဖိသၣ်ပုၢ်အပုၢ်ဧါ, ယီၢ်ဘုဧါ, လဲၤဒၢထံဧါ မတၤ, အဃိန့ၣ် လၢနအိၣ်လၢဝ့ၢ်ပူၤန့ၣ် နဘၣ်စးထီၣ်မၤလီၤ. မၢနဖိသ့လိခွါ ခွဲပျီစၢၤတၢ် စးထီၣ်ဆိလၢဒၢးလီၤ. တၢ်ဆံးဆံးဖိသ့ၣ်တဖၣ်အံၤန့ၣ်န့ၣ် နဘၣ်မၢအမၤတၢ်စ့ၢ်ကီး, ဘၣ်မနုၤလဲၣ် အဝဲဟဲပာ်လီၤဘၣ်ခွါ ထူတၢ်သ့ဃၢၤတၢ်မတၤ တၢ်သ့ၣ်တဖၣ်န့ၣ် ကဲတၢ်မတၤလဲၣ်, ဘၣ် servant တၢ် serve တၢ်, အဝဲအဒိၣ်ထီၣ်ဘၣ်လၢတၢ်အိၣ်သးကဲအံၤ, တုၤလၢအဒိၣ်ထီၣ်မုၢ်တနံၤလၢဒုန့ၣ်န့ၣ် အတလီၤဃံၤလၢတၢ်ပာ်ထီၣ်ထီသးညီညီဘၣ်. မ့ၢ်ဒိၣ်ထီၣ်ဘၣ်လၢမိၢ်ပၢ်မၤခဲးန့ၢ်အီၤတၢ်လၢာ်ကၠီ, မ့ၢ်မဆါန့ၣ် မိၢ်ပၢ်နီၤတဲဖိမးတဘူၣ်လၢၤဘၣ်. အဖိမ့ၢ်ဆဲးထူထီၣ်ခီၣ်ထံးခီန့ၣ်န့ၣ် ခီပညီကနၣ်ဝဲခဲလၢာ်လီၤ. အဖိမ့ၢ်မၤက့ၣ်အီၣ်သးဆဲးထူထီၣ်ခီၣ်ထံးခီဘျီဒီး လဲၤပှ့ၤန့ၢ်ဝဲဒၣ်မတၤမတၤနီၤ. နာ်က့ဟီဒီး ပဘၣ်ပာ်သူၣ်ပာ်သး ပမ့ၢ်လီၢ်ကီဝဲဒၣ်ပဖိ လၢမုၢ်တနံၤကဒိၣ်ထီၣ်ဝဲဒၣ်လၢတၢ်ဘၣ်ကစၢ်ယွၤအသး ဒိၣ်ထီၣ်ဝဲဒၣ်လၢကလဲၣ် လၢမူခိၣ်မဲာ်ညါန့ၣ် မ့ၢ်ဝဲဒၣ်ပှၤဒိၣ်န့ၣ်န့ၣ် မၤလိလၢတၢ်သ့ၣ်တဖၣ်အံၤနီၤ. ဟ့ၣ်အီၤမူဒါလၢ ချံးထီၣ်ယၣ် ချံးထီၣ်ဆ့ကၤခွဲးတၢ် တဒိၣ်တဆံးမးနီၤ တမ့ၢ်လၢတၢ်အါအါဂီၢ်ဂီၢ်ဘၣ်. သ့ခွါ မ့တမ့ၢ်ပှၤတမှံၤမ့ၢ်ဟဲအီၤဒီး နမၤလီၤထံဝံၤလၢမၢလဲၤကၠီး လဲၤပာ်လီၤဖဲဖဲန့ၣ် တၢ်သ့ၣ်တဖၣ်န့ၣ် အကစးထီၣ်သူၣ်ထီၣ်သးလၢနဖိအသူၣ်က့ၣ်သးလဲအပူၤဒီး အဝဲဒိၣ်ထီၣ်န့ၣ်န့ၣ် အ character အလုၢ်အလၢ်တၢ်ပာ်သူၣ်ပာ်သးန့ၣ်န့ၣ် အကသူၣ်ထီၣ်တ့ၢ်ဘၣ်ယသးလံနီၤ. ဘၣ်သ့ၣ်သ့ၣ်အတသ့ၣ်ညါလီၤအသးဘၣ်. နတုၤလၢအဒိၣ်ထီၣ်မုၢ်တနံၤန့ၣ်န့ၣ် အကမ့ၢ်ပှၤတဂၤလၢအိၣ်ဒီး servant heart ဘၣ်မနုၤလဲၣ် အမၤညီနုၢ်သးလၢအ serve ဝဲဒၣ် one another, serve ဒၣ်မတၤ, နက့ၤလီၤလၢထံလီၢ်ကီၢ်ပူၤ နမ့ၢ်က့ၤဟ့ၣ်မၤစၢၤဒၣ်မတၤ နက့ၤကိးအဝဲသ့ၣ်သ့ မဟါ စလိၤတဲဒၣ်တၢ်က့ၤလီၤလၢဟိဟံးန့ၣ် လီၤပဖီအိၣ်တဂၤကါမ့ၢ်ဟဲ ဟဲခီအီၤလၢအဝဲဂဲၤဆၢထၢၣ်မၤစၢၤယဲ ထီၣ်ဒံးစလိၤပှ့ၤန့ၢ်အီၤတၢ်ခုၣ်ထံတခွး လၢခံလၢဒုးပှဲၤဘျီလဲၣ် ဖးဆှီက့ၤပှ့ၤန့ၢ်ကဘျီဒဲး အဃိန့ၣ် တၢ်လံဒီး example တၢ်ဒိတၢ်တဲာ်မတၤသ့ၣ်တဖၣ်န့ၣ် ပတဘၣ်ကွၢ်စၢၢ်ကပၤအီၤဘၣ်. ပကဲဝဲခရံာ်ဖိန့ၣ် ပဘၣ်အိၣ်ဒီး spiritual eyes ပကိးလၢနီၢ်သးတၢ်ထံၣ် မဲာ်ချံတၢ်ထံၣ်လၢနီၢ်သးတဖၣ် နကွၢ်တၢ်ကဘၣ်ဖျါယဲၢ်မး တဘၣ်ကွၢ်တၢ်ထဲလီၤလၢဟီၣ်ခိၣ်မဲာ်ချံတၢ်ထံၣ်တပၤဘၣ်. တမ့ၢ်ထဲလီၤလၢနမၢနဖိဘၣ်, နနီၢ်ကစၢ်န့ၣ် နဘၣ်မၤယဲၢ်, နဘၣ်ကဲတၢ်ဒိတၢ်တဲာ်စ့ၢ်ကီးလၢအဂီၢ်ယဲၢ်. မ့ၢ်နမၢနဖိမၤလဲလဲ နကစၢ်အီၤဒီး တမၤယဲၢ်ဘၣ်တပ့ၢ်ဘၣ်. နတဲ ဖိဒိကနၣ်မိၢ်ပၢ်ကလုၢ် နမိၢ်ပၢ်ခံအီၤဒီး ငဲၤငါငဲၤငါတကနၣ်လိာ်သးဘၣ်ဒီး လၢဒီးအဖိအီၤဒီးကလီၤလၢသးပူၤအီၤဒီး ဒီးသးမိၢ်သးပၢ်ခံဂၤမး တကနၣ်လိာ်သးဒီး သးဘၣ်ကနၣ်ဒီးဘၣ်လီၤ. အလဲၤသးန့ၣ် အဃိန့ၣ် နဘၣ်ကဲစ့ၢ်ကီးတၢ်ဒိတၢ်တဲာ်. ယကစဲးဖးဒီးလံာ်စီဆှံကဒီးဖဲ လံာ်မးသဲအခိၣ် 23 ဆၢဖိ 1 တုၤလၢ 12, ဆၢဖိ 1 တုၤလၢ 12. လံာ်စီဆှံတတီၤအံၤန့ၣ်န့ၣ် လၢယဂီၢ်န့ၣ် ကဲတၢ် ကဲလၢတၢ်လီၤသးအုးဒိၣ်ကတၢၢ်လီၤလၢယဟံၣ်ဖိဃီဖိ, ယၤဒီးဟံၣ်ဖိဃီဖိ မ့ၢ်ကဲဒၣ်ပှၤခရံာ်ဖိကဲတကလုာ်မး, အကဘၣ်အိၣ်ကၠီၤစၢၤဒီးဟံၣ်ဖိဃီဖိလီၤ. ပှၤခရံာ်ဖိလုၢ်လၢ်ကဲတကလုာ်, ဒီးယတဆၢထံၣ်လၢကအိၣ်လၢပ home church ဖဲဖဲနီတစဲးဘၣ်. ပှၤဖၤရံၤၡဲန့ၣ်န့ၣ် အကဲဒၣ်ပှၤဘါယွၤဖိလီၤ. ပှၤသ့ၣ်ညါယွၤ ပှၤဘါယွၤ, ကိးသးလၢပှၤခရံာ်ဖိလီၤ မ့ၢ်တဲမုၢ်မဆါတနံၤညါအံၤ. နာ်က့အဝဲသ့ၣ်တၢ်အိၣ်မူယကလဲၣ် ယကဖးပြသု, ဒီးတဘၣ်အိၣ်မူပျးစၢၤသုဖိသုလံၤက့ဘၣ်, တဘၣ်ဟ့ၣ်ဟ့ၣ်ဘါစၢၤလၢကဘၣ်အိၣ်မူယကဲအံၤက့ဘၣ်. လံာ်မးသဲခိၣ် 23 ဆၢဖိ 1 တုၤလၢ 12, တုၤနုၤတစု ယ့ၣ်ၡူးကတိၤတၢ်ဒီးပှၤဂီၢ်မုၢ်တဖၣ်ဒီးအပျဲၢ်အဘီၣ်တဖၣ်ဒီးစံးဝဲ, ပှၤသ့တၢ်ဘူၣ်တၢ်ဘါအတၢ်သိၣ်တၢ်သီဒီးပှၤဖၤရံၤၡဲတဖၣ် မ့ၢ်ပှၤတဖၣ်လၢအဘၣ်တၢ်ဟ့ၣ်စိဟ့ၣ်ကမီၤလၢကတဲဖျါထီၣ်န့ၢ်သုလၢစီၤမိၤၡ့အတၢ်သိၣ်တၢ်သီအခီပညီလီၤ. လၢတၢ်န့ၣ်အဃိ သုဘၣ်စူၢ်ဒီးတိၢ်န့ၢ်တၢ်ကိးမံၤဒဲးလၢအဝဲသ့ၣ်တဲသုလၢသုကဘၣ်မၤန့ၣ်လီၤ. ဘၣ်ဆၣ်ဒီးတၢ်လၢအဝဲသ့ၣ်မၤဝဲတဖၣ်န့ၣ် တဘၣ်မၤဒိးတဂ့ၤ. ကစၢ်ယ့ၣ်ၡူးခရံာ်တဲဒ်လဲၣ်, ပှၤသ့ၣ်တဖၣ်န့ၣ် အဟးဟီတရါ ဟးသိၣ်လိလံာ်စီဆှံ, ဒီးအသိၣ်လိတၢ်န့ၣ်ဘၣ်ဒီး ကစၢ်ယ့ၣ်ၡူးခရံာ်တဲဒၣ်နမၤထွဲ, တၢ်လၢအတဲဝဲန့ၣ် နမၤထွဲအီၤန့ၣ်, လၢအတၢ်အိၣ်မူဟါန့ၣ်န့ၣ် တဘၣ်မၤပိာ်အခံတဂ့ၤ. ကစၢ်ယ့ၣ်ၡူးခရံာ်တဲဒၣ်န့ၣ်, အဝဲသ့ၣ်တမၤထွဲတၢ်လၢအဝဲသ့ၣ်စံၣ်တဲၤတဲလီၤဝဲန့ၣ်ဘၣ် တဲဝဲဒၣ်. အဝဲသ့ၣ်ဆှၢထီၣ်တၢ်ဝံဃၢတဖၣ်လၢပှၤဝံအီၤကီ လၢပှၤအဖံဘၣ်ခိၣ်ဘၣ်ဆၣ်ဒီး လၢကစိာ်စၢၤပှၤအတၢ်ဝံတၢ်ယိးတဖၣ်အဂီၢ်တခီ, အစုမုၢ်စုနၢဖိတဘိဒၣ်လဲာ်တသးအိၣ်ယူာ်ဃီၤဝဲဘၣ်. အဝဲသ့ၣ်မၤတၢ်ခဲလၢာ်ဒ်သိးပှၤကညီကထံၣ်အီၤအဂီၢ်လီၤ. သုထံၣ်ဘူးယၤတဘျီတခီၣ် ပှၤကလဲၤသိၣ်ဝဲဒၣ်ပှၤတဂၤန့ၣ်, ဘၣ်သ့ၣ်တၢ်အိၣ်ဖှိၣ်သူၣ်က့သးပှၢ်ဂၤလဲၤသိၣ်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 ဝဲန့ၣ် သုခံဂၤန့ၣ်န့ၣ် အဝဲဒၣ်စံၣ်ကၠီလိာ်သး အိၣ်မူကဲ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 နီၤ, လဲၤသိၣ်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 လၢ ဟဲက့ၤလၢလီၢ်မၤဖးထီ 4 လါ 5 လါ, လၢလါ December လၢထံၣ်ဒီးတဘျီဒီး မ့ၢ်ဟဲပၢၢ်ထီၣ်လၢနံၣ်ထီၣ်သီဧါ, သုဖျီသးဝံၤလၢသုခံဂၤအံၤ, လၢတၢ်ဘၢၣ်စၢၤအလီၤမၢ်မၤမတၤလီၤ. ခီပညီသိၣ်သိၣ်သိၣ်ဝံၤလၢတက့ၤလီၤ. တဘျီတခီၣ်ဒီး ယူာ်ဂီၤကွၢ်စု လၢတၢ်ကဝံၢ်ထီၣ်စၢၤ သိၣ်ဒီးနဘၣ်သိၣ်မးနီၤ, တၢ်မ့ၢ်တၢ်တီနဘၣ်တဲ, နဲဟီဒီးလၢဟဲထီၣ်လၢနသးလၢ တၢ်ပှၤတဂၤလၢအမ့ၢ်ဟဲသိၣ်နၤန့ၣ် မ့ၢ်ပာ်ဒီးတၢ်အဲၣ်တၢ်ကွံန့ၣ် action တၢ်လူၤပိာ်ထွဲကဘၣ်အိၣ် ကဘၣ်လီၤဆီဂီၤဒံး, ဘၣ်သ့ၣ်က့ၤပူၤတနွံခံနွံလၢတကိးကွၢ်ဖိ သုမၤဂီၢ်သးဒ်လဲၣ်, မ့ၢ်လိၣ်တၢ်မၤစၢၤဒ်လဲၣ်ဒီးတဲနီၤ, တၢ်သံကွၢ်သံဒိးမ့ၢ်အိၣ်ဒီးတဲနီၤ, ဘၣ်သ့ၣ်လဲၤကိးအီၣ် coffee ရ့လိာ်သး တဲသကိးတၢ် မတၤန့ၣ် အဲၣ်ဒိးဒုးသ့ၣ်ညါနၤလၢကစၢ်ယွၤအဲၣ်နၤလီၤနီၤ, ကစၢ်ယ့ၣ်ၡူးခရံာ်အဲၣ်နၤလီၤ, ကစၢ်ယ့ၣ်ၡူးခရံာ် တ judge နၤဘၣ်နီၤ, အဲၣ်ဒိးထံၣ်တၢ်လၢ ဒ်သိးကလုၢ်ကထါတဲဒီး မၤဘၣ်လီၢ်ဘၣ်စးက့ၤယန့ၣ် ကစၢ်ယ့ၣ်ၡူးခရံာ်ထီဘိန့ၣ် အတူၢ်လိာ်နၤ ready လၢကပျၢ်နတၢ်ကမၣ် ဟဲက့ၤကဒါက့ၤ တၢ်သ့ၣ်တဖၣ်န့ၣ် အလီၤဆီဒံးနီၤ, မ့မ့ၢ်နလဲၤတဲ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 လၢလီၤသိး တဘျီခီကဲလၢနပာ်အါထီၣ်တၢ်ဝံတၢ်ယိးလၢပှၤလိၤ, လၢနက့ၤ လီၤသိးတၢ်အဲၣ်တအိၣ်လၢနပူၤဘၣ်, လီၤသိးလၢနလဲၤမၤမူဒါလၢနက့ၤလီၤ. တၢ်အဲၣ်မ့ၢ်အိၣ်လၢနပူၤန့ၣ် အကဘၣ်လီၤဆီဒံး, ပှၤကဘၣ်ပလၢၢ်ဘၣ်ဝဲလီၤဆီဒံး. အဃိန့ၣ် ပလီၢ်သးလၢတၢ်သ့ၣ်တဖၣ်အံၤနီၤ, ပှၤသ့ၣ်တဖၣ်အံၤန့ၣ် အမၤဝဲ နဟီဒုးထဲစုနၢတဘိန့ၣ်န့ၣ် သူဝဲတကဲဘၣ်လၢကဝံၢ်ထီၣ်စၢၤ, တၢ်လၢပဘၣ်တဲ တၢ်လၢဘၣ်သိၣ် တၢ်မ့ၢ်တၢ်တီပဘၣ်မၤ, နပကဘၣ်ပာ်ဖျါစ့ၢ်ကီးဒီးတၢ်အဲၣ်, တၢ်လဲၤဝံၢ်ထီၣ်စၢၤလိာ်သး ဘၣ်သ့ၣ်လဲၤဟးအိၣ်သကိးမး, ကိးလီၤညီတၢ်အိၣ်ဖှိၣ် တနံၤညါ birthday ဘၣ်ဒီး အိၣ်ဖျဲၣ်မုၢ်နံၤဘၣ်ဒီး ကိးလီၤသးတၢ်အိၣ်ဖှိၣ် ဒီတအိၣ်ဖှိၣ်န့ၣ် လဲၤပှ့ၤလီၤကိးခံ လဲၤကၠီၤတၢ်ဟ့ၣ်ဒီဒူၣ်ဒီထၢန့ၣ် လဲၤအိးထီၣ်တဲထံဃီ Happy birthday to you နုာ်လီၤ အဝဲကဘၣ်ပလၢၢ်ဘၣ်တၢ်ဒီးပှၤတဂၤန့ၣ်, မ့မ့ၢ်ဟီဒီးဝဲအိၣ်က့ၤလၢ basement ကိးနံၤဒဲး ကိးနံၤဒဲး ကိးနံၤဒဲးဒီး မ့ၢ်ယၤ အဃိန့ၣ် ပာ်သူၣ်ပာ်သးလၢတၢ်သ့ၣ်တဖၣ်အံၤ ဘျီခီပမၤမၤမၤန့ၣ်လၢပတၢ်အိၣ်မူစ့ၢ်ကီး ပကဘၣ်ပာ်သူၣ်ပာ်သး. အဝဲသ့ၣ်မၤတၢ်ခဲလၢာ်ဒ်သိးပှၤကညီကထံၣ်အီၤအဂီၢ်လီၤ. လံာ်စီဆှံအဆၢဖိတဖၣ်အဒၢလၢအစၢဃာ်ဝဲလၢအခိၣ်တိသၣ် ဒီးအစုတီၤလိၤတဖၣ်န့ၣ် မၤဒိၣ်လီၤဆီဝဲ, ဒီးအစ့ကၤအနွံတဖၣ်စ့ၢ်ကီးမၤထီလီၤဆီဝဲလီၤ. အဟး ခီပညီဟးဖျါကွၢ်လၢပှၤမဲာ်ညါန့ၣ်နီၤ. လၢတၢ်အီၣ်တၢ်အီအမူးတဖၣ်အပူၤန့ၣ် အဝဲသ့ၣ်အဲၣ်ဒိးဆ့ၣ်နီၤလၢတၢ်လီၢ်အဂ့ၤကတၢၢ်တဖၣ်, ဒီးလၢဘူၣ်ဘျီၣ်လၢအမ့ၢ်တၢ်ဘါလီၢ်အပူၤန့ၣ် အဲၣ်ဒိးဆ့ၣ်နီၤဒၣ်လၢတၢ်လီၢ်လၢအဘၣ်တၢ်ပာ်လီၤဆီတဖၣ်န့ၣ်လီၤ. ဟ့ၣ်အဒိတဘျီဃီ နကဲဝဲဒၣ်တၢ်အိၣ်ဖှိၣ်ခိၣ်နၢ်တဂၤလံ, ပူၤအနံၣ် 10 န့ၣ် နဆ့ၣ်နီၤဖဲလီၢ်ဆ့ၣ်နီၤတဖျၢၣ်အံၤ မ့ၢ်မၤဖဲတီလိၤဆ့ၣ်နီၤတဂ့ၤ, နဆ့ၣ်နီၤဖဲ ကိးနံၤဒဲးလီၤပူၤအံၤ ကိးနွံဒဲးလီၤပူၤအံၤအနံၣ် 10 န့ၣ်, အိၣ်ပဟ့ၣ်အဒိတၢ်တနံၤန့ၣ် ပှၤသီဖိအိၣ်တဂၤ ဟဲတသ့ၣ်ညါတၢ်အိၣ်သးနီတစဲးဘၣ်, ဟဲဘါယွၤဆိကတၢၢ်တဘျီလီၤ. အိၣ်အဝဲတသ့ၣ်ညါဝဲ, အဝဲလဲၤဆ့ၣ်နီၤဖဲဖဲန့ၣ်, အန့ၣ်ဘျီဒုးနတၢ်ပာ်သးအိၣ်ဒ်လဲၣ်, လၢတၢ်လီၢ်ခံ, ဟ့ၣ် တၢ်တီန့ၣ်ယလီၢ်ဆ့ၣ်နီၤ, ကဘၣ်ကဲဝဲဒၣ်ယလီၢ်ဆ့ၣ်နီၤလီၤ, လၢနသးပူၤကအိၣ်ဒ်န့ၣ်ဘၣ်ဖုးဧါ. နာ်က့ဟီဒုးန့ၣ် ပတၢ်ပာ်သးဘၣ်အိၣ်ဒ်န့ၣ်ဘၣ်, ကဘၣ်အိၣ်တုၤသိးထဲသိးမ့ၢ်ဒၣ်ကစၢ်ယွၤဖိလံ, ပဘၣ်အိၣ်ဒီး servant heart, ပဘၣ်အိၣ်ဒီးသးလၢတၢ်ဆီၣ်လီၤသး, သးလၢမၤတၢ်ခ့တၢ်ပှၤအတၢ်မၤ. အဝဲသ့ၣ်အဲၣ်ဒိးပှၤပာ်ဖျါအတၢ်ယူးယီၣ်အီၤဖဲပှၤထံၣ်အီၤလၢတၢ်ဆါတၢ်ပှ့ၤအလီၢ်, ဒီးအဲၣ်ဒိးပှၤကိးလီၤအီၤလၢသရၣ်န့ၣ်လီၤ. အဲၣ်ဒိးပှၤကိးအီၤလၢသရၣ်န့ၣ်လီၤ. မ့မ့ၢ်သုဝဲန့ၣ် တဘၣ်ပျဲပှၤကိးသုလၢသရၣ်တဂ့ၤ. အဂ့ၢ်ဒ်အံၤ, သုမ့ၢ်ဒၣ်ဒီပုၢ်ဝဲၢ်ခဲလၢာ်, ဒီးသုသရၣ်အိၣ်ဒၣ်ထဲတဂၤလီၤ. သုတဘၣ်ကိးပှၤအိၣ်လၢဟီၣ်ခိၣ်ချၢလၢပၢ်နီတဂၤဘၣ်. အဂ့ၢ်ဒ်အံၤ, သုအိၣ်ဒီးပၢ်ထဲတဂၤဧိၤလၢမူခိၣ်လီၤ. သုတဘၣ်ပျဲပှၤကိးသုလၢတၢ်ခိၣ်တၢ်နၢ်တဂ့ၤ. အဂ့ၢ်ဒ်အံၤ, သုခိၣ်သုနၢ်ထဲတဂၤဧိၤမ့ၢ်ခရံာ်လီၤ. ပှၤအဒိၣ်ကတၢၢ်လၢသုကျါန့ၣ် ကဘၣ်ကဲထီၣ်သုခ့သုပှၤလီၤ. ပှၤတဂၤလၢ်လၢ်လၢအပာ်ဒိၣ်ပာ်ထီလီၤအသးန့ၣ် ယွၤကဆီၣ်လီၤအီၤ, ဒီးပှၤတဂၤလၢ်လၢ်လၢအဆီၣ်လီၤအသးန့ၣ် ယွၤကပာ်ဒိၣ်ပာ်ထီအီၤလီၤ. တၢ်သ့ၣ်တဖၣ်အံၤ တဘျီခီပထံၣ်လၢအိၣ်လၢ Asia ကျါအိၣ်က့ၤ, ပက့ၤလီၤဟးလၢ ကီၢ်ကၠီၣ်တဲၣ်မတၤလဲၣ်န့ၣ် ပာ်န့ၣ်ဖျါလီၤသးလၢပှၤပြၢလီၤသး, အဲၣ်ဒိးမၢပှၤဖိန့ၣ်ပြၢလီၤသး, မတၤသးဖိကနုာ်ဘၣ်ကၠိလၢအမံၤဟူဒိၣ်တဖျၢၣ်, မတၤမတၤတၢ်သ့ၣ်တဖၣ်န့ၣ်န့ၣ် အကမၣ်ဖးဒိၣ်ညါ, ဘၣ်မနုၤဃိလဲၣ် နစးထီၣ်သူၣ်လီၤဝဲဒၣ်နဖိလၢကဘၣ်မတၤလဲၣ်, လၢကဘၣ်ဆီၣ်လီၤသးန့ၣ် ကဘၣ်ပြၢလီၤသး, ယကဘၣ်ဒိၣ်န့ၢ်ဒံး ယကဘၣ်ဂ့ၤဒိၣ်န့ၢ် ယကဘၣ်ဖျဲးဒိၣ်န့ၢ်ဒံး, အဃိန့ၣ် တၢ်သ့ၣ်တဖၣ်န့ၣ် နတဘၣ်မၤအီၤဘၣ်. ပတဆၢထံၣ်လၢပဖိပလံၤန့ၣ် ဒိၣ်ထီၣ်ဒ်သိးလၢ တၢ်နဖိနလံၤမ့ၢ်ဒိၣ်လၢ အိၣ်မူလၢ servant heart အိၣ်မူလၢဆီၣ်လီၤသးန့ၣ် ကစၢ်ယွၤကပာ်ထီၣ်ထီ ကစိာ်ဖီထီၣ်. အဃိန့ၣ်န့ၣ် တနံၤညါအံၤ ယအဲၣ်ဒိးပတုာ်ဖဲဖဲလီၤ. နအဲၣ်ဒိးကဲပှၤဒိၣ်လၢမူခိၣ်အမဲာ်ညါဧါ. နမ့ၢ်အဲၣ်ဒိးကဲပှၤလၢအဒိၣ်လၢမူခိၣ်အမဲာ်ညါန့ၣ်န့ၣ် နဘၣ်အိၣ်ဒီး servant heart, နဘၣ်အိၣ်မူလၢ serve ပှၤဂၤ ဒ်သိးကစၢ်ယ့ၣ်ၡူးခရံာ်န့ၣ် ဟဲလၢက serve ဝဲဒၣ်ပှၤဂၤ. လၢဟီၣ်ခိၣ်ချၢန့ၣ် ကထံၣ်နၤဒ်လဲၣ်တလိၣ်ဘၣ်, လၢမူခိၣ်မ့ၢ်ထံၣ်နၤပှၤလၢအဒိၣ်န့ၣ်န့ၣ် servant heart ဒ်သိးတၢ်လၢပမၤတ့ၢ်န့ၣ် လၢပပှၤကညီ culture န့ၣ် မ့ၢ်ဘၣ်တဲ အအိၣ်ပာ်ဒီဒူၣ်တၢ်လံ လၢတၢ်ဟဲနီၤ ခွဲးလီၤန့ၢ်လီၤသးမ့ၢ် သ့ခွါ မၤစၢၤလီၤသး လဲၤ ပတဲဒိ လဲၤစဲးအီၣ်ညါတၢ်ကိၢ်ခါမတၤ ဟဲကၠီၤဒုးအီၣ်လီၤသး တၢ်သ့ၣ်တဖၣ်န့ၣ် န serve one another ခဲလၢာ်လီၤ. ထဲလီၤလၢ နဆ့ၣ်နီၤတဲသကိးဒၣ်ပှၤတဂၤ အတၢ်တူၢ်ဘၣ်ခီၣ်ဘၣ်တမုာ်ဘၣ်ဒီး အဝဲမ့ၢ်အဲၣ်ဒိးအုၣ်သးကတိၤထီၣ်တၢ်မတၤတကဲး နဆ့ၣ်နီၤကနၣ်အီၤန့ၣ် န serve, servant heart န serve ကဲလီၤ, နဟ့ၣ်လီၤနတၢ်ဆၢကတီၢ် နတၢ်ဆၢကတီၢ်မ့ၢ်ဘၣ်သူလၢအဂၤသ့န့ၣ် နသူလၢတၢ်ဆၢကတီၢ်လၢအဝဲအံၤ လၢနကနၣ်အီၤ, ကနၣ်အီၤတုၤလၢအကတၢၢ် လၢဒုးဟ့ၣ်ဂံၢ်ဟ့ၣ်ဘါလိာ်သးတဲသကိးမတၤ, တၢ်သ့ၣ်တဖၣ်န့ၣ် servant heart ပှၤလၢအဒိၣ်, ပှၤဆၢတဲာ်သးလၢကအဲၣ်ဒိးကဲပှၤဒိၣ်လၢမူခိၣ်ပှဲၤဂၤလီၤ. ကိးဂၤဒဲးလီၤနီၤ, ကိးဂၤဒဲးလီၤ. လၢဒ်န့ၣ် ဃုာ်ဒီးလၢပဖိပလံၤအဂီၢ်န့ၣ်န့ၣ် ပာ်သူၣ်ပာ်သးလၢ introduction တၢ်လၢပတဲမ့ၢ်ကအခီၣ်ထံးတဖၣ်န့ၣ် ဘၣ်မနုၤဃိလၢအရ့ဒိၣ်လၢနဘၣ်ဟဲကၠီၤလၢတၢ်လီၢ်ဖဲဖဲအံၤလဲၣ်. တနံၤညါအံၤ ပကဟ့ၣ်နီၤဟ့ၣ်ခီလီၤပာ်စၢၤသးပှဲၤပှဲၤလီၤ. စံးဘျုးဘၣ်သုလၢသုကနၣ်တုၤလၢအကတၢၢ် ဒီးစံးဘျုးဘၣ်ယွၤသးစီဆှံကစၢ်လၢဟ့ၣ်ပှၤတၢ်ကတိၤတၢ်သိၣ်လိလၢပစံးကတိၤတနံၤညါအံၤ ဒီးမ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်. အၤမ့ၣ်. ပဃ့ဘါထုကဖၣ်ဂ့ၤနီၤ.